နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တနံၤညါအံၤ ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ เครื่องบินรบเมียนมาทิ้งระเบิด 33 ลูก ถล่มกะเหรี่ยง ห่างไทยแค่ 3 กิโล တဲဝဲဒၣ်လၢပယီၤအကဘီယူၤလဲၤတၢၢ်လီၤဝဲဒၣ်မ့ၣ်ပိၢ် 33 ဖျၢၣ် လၢကညီသုးအတၢ်လီၢ် ကၠီကၠိလီၤအသးဒီးကီၢ်ဆၢထဲ 3 ကံလိန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 6 နွံ 2026 ဖဲမုၢ်ဂီၤ 9 နၣ်ရံၣ် 51 ပနံးန့ၣ်လီၤ. လဲၤကၢလီၤတပျုာ်ဝဲဒၣ်မ့ၣ်ပိၢ် 33 ဖျၢၣ်န့ၣ် တဲဝဲဒၣ် ဒီးမ့ၢ်တၢ်မၤသးဒ်လဲၣ်ဒုး ပတဲက့ၤတဘၣ်လၢၤဘၣ်, ပယီၤသုးဒုး ယါဝဲဒၣ်လဲၣ်ကိၢ်လီၤ, ဖဲသုးက့ဃုဂီၢ်ကဝီၤလီၤ. တၢ်ဒုးတၢ်ယၤတၢ်ကစီၣ်လၢ ယိၤမ့ၢ်ပာ်ဖျါထီၣ်ဝဲဒၣ်န့ၣ် တၢ်လၢတၢ်ကိးပူၤယိၤဒုးသ့ၣ်ညါဝဲဒၣ်, မ့မ့ၢ်လၢထံဆၢကီၢ်ဆၢဒီးယိၤသ့ၣ်ညါဝဲ အိၣ်ဒီးယိၤသုးလၢခိးကွၢ် တၢ်ဟူးတၢ်ဂဲၤလၢန့ၣ်တကပၤထီဘိလီၤ. အဃိသတးဒီးန့ၣ် သ့ၣ်ညါဘၣ်ဝဲဒၣ် တၢ်ကစီၣ်န့ၣ် အဝဲ ကွဲးဝဲဒၣ်ကကးအံၤ တဲဝဲဒၣ်လၢပယီၤသုး တၢ်မၤန့ၢ်န့ၢ်အခိၣ် အဝဲဒၣ် ဃ့ဝဲဒၣ်တၢ်မၤစၢၤလၢကဘီယူၤန့ၣ် ကဟဲတၢၢ်လီၤမ့ၣ်ပိၢ် အဃိသတးဒီးန့ၣ်ဒီး ကဘီယူၤဟဲတၢၢ်လီၤဝဲဒၣ်မ့ၣ်ပိၢ် 33 ဖျၢၣ် ဝးဝးဝဲဒၣ်ကညီ သုးကလၢၤ လၢအအိၣ်ဝဲဒၣ်ဖဲ လီၢ်ကဝီၤဖဲန့ၣ်န့ၣ် တဲဝဲဒၣ် မ့မ့ၢ်လၢ အဝဲဒၣ်ပှၤအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ပျံၤတၢ်ဖုးတၢ်ရၢ အဘၣ်ယိၣ်ဝဲဒၣ်လၢကျိချံကဟဲလီၤတဲာ်လၢ ယိၤကီၢ်တကပၤကဒီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ ဖဲတၢ်တနံၤညါအံၤ 6 နွံ 2026 အံၤန့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲ တဲဝဲဒၣ်တၢ်ဟူးတၢ်ဂဲၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢ KNLA လၢအမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုး လၢအဒုးလီၤဝဲဒၣ်အသးလၢထံဆၢကီၢ်ဆၢ လၢမဲဆီးဒီးဖိဖြၣ်အတၢ်ပၢ လၢန့ၣ်တကပၤန့ၣ် တဲဝဲဒၣ် အဃိသတးဒီးန့ၣ် အဝဲစးထီၣ်ဆိဝဲဒၣ်လၢဖိဖြၣ်တကပၤလၢန့ၣ်န့ၣ်ဒီး အဝဲဒၣ်ဝီၤလ့ၤ ပယီၤသုးကလၢၤ လၢပပှၤ လဲၤထီၣ်ခးဝဲဒၣ်န့ၣ် ဖးယံာ်လံ. ဖဲန့ၣ်န့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢတဲဝဲဒၣ်ပယီၤအကဘီယူၤ Y12 ဟဲပၢထီၣ်ဝဲဒၣ်ဘျီန့ၣ်ဒီး ကၢလီၤဝဲဒၣ်မ့ၣ်ပိၢ်န့ၣ် တၢ်တၢ်တၢ်ကလးခဲလၢာ်န့ၣ် 33 ဖျၢၣ် လၢယိၤသုးတကပၤန့ၣ်ဒီး ဒွးဝဲဒၣ်န့ၣ် ဝးဝးဝဲဒၣ် ဝီၤလ့ၤပယီၤအသုးကလၢၤန့ၣ် အိၣ်ဝဲဒၣ်လၢန့ၣ်တကပၤန့ၣ် လၢရၤမတံကညီကီၢ်အတၢ်ပၢတဲဝဲဒၣ် တခီတဝၢ်လီၤဝဲဒၣ်အသးလၢယိၤအသဝီန့ၣ် บ้านวาเล่ใต้ หมู่ที่ 2 ตำบลวาเล่ อำเภอพบพระ จังหวัดตาก ဒီးသုးကလၢၤဝဲအံၤန့ၣ် အိၣ်ကၠီကၠိလီၤသးဒီးကီၢ်ဆၢ ထဲ 3 ကံလိန့ၣ်လီၤ. တဲဝဲဒၣ်တၢ်ဟဲတၢၤလီၤဝဲဒၣ်အကျိချံ အါအါဂီၢ်ဂီၢ်တဘျီညါအံၤန့ၣ်ဒီး ဒ်သိးဒီးကနီၣ်စံၣ်ကွံာ်ဝဲဒၣ်ကညီသုး လၢအအိၣ်ဝးဝးဝဲဒၣ် ဝီၤလ့ၤပယီၤသုးကလၢၤအံၤန့ၣ် ဒ်သိးဒီးကညီသုးသ့ၣ်တဖၣ်န့ၣ် ထီၣ်မၤန့ၢ်သုးကလၢၤတဖျၢၣ်အံၤသုတန့ၢ်တဂ့ၤအဂီၢ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ ကညီသုးတကပၤန့ၣ်ဒီး ဂုာ်ကျဲးစၢး လၢကထီၣ်မၤန့ၢ်ဝဲဒၣ်သုးကလၢၤတဖျၢၣ်အံၤန့ၣ် တဘျုးဘျီညါလံ တဲဝဲဒၣ်ကကန့ၣ် အဝဲန့ၣ်ဒီး report ပာ်ဖျါဝဲဒၣ် လၢဝီၤလ့ၤတကပၤ တခီတဝၢ်လီၤသးလၢဖိဖြၣ် ကဲ ဟဲက့ၤကဒါက့ၤလၢမ့ၢ်လံပၤတကပၤကဒီး တၢ်တခါအံၤန့ၣ် တခီတဝၢ်လီၤသးဒီးဝ့ၢ်မဲဆီး လၢသဝီမ့ၢ်လံပၤ လၢယိၤအသဝီလၢယိၤကီၢ်န့ၣ်ဒီး ห้วยมหาวงศ์ တခီတဝၢ်လီၤအသး ဖဲန့ၣ်န့ၣ် တၢ်ကစီၣ်န့ၣ် တဲဝဲဒၣ်လၢပယီၤသုးသနာ်က့ အသုဝဲသ့ၣ်တဖၣ် ဟဲဝဲနုာ်ဝဲဒၣ် လၢကညီသုးတၢ်လီၢ် ဒ်သိးဒီးကနီၣ်စံၣ်ကွံာ်ဝဲဒၣ်ပှၤကညီသုးလၢအအိၣ်ဝဲဒၣ်ဖဲမ့ၢ်လံပၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ် ကညီသုးတကပၤသနာ်က့ ဆးဆ့ဒ့ၣ်စ့ၢ်ကီးလီၤ. ခးဆၢတြီဆၢဝဲဒၣ်ပယီၤသုးသ့ၣ်တဖၣ်န့ၣ် ကွ့ၢ်ကွ့ၢ်လီၤ. အဃိန့ၣ် တဲဝဲဒၣ်ပယီၤသုးသ့ၣ်တဖၣ် အတၢ်ကဟဲနီၣ်စံၣ်ကွံာ်ဝဲဒၣ်ကညီသုးလၢအအိၣ်ဖဲမ့ၢ်လံပၤန့ၣ် ပှဲၤမးဒီးတၢ်ကီတၢ်ခဲတၢ်တတၢာ်တနၤလၢပယီၤသုးသ့ၣ်တဖၣ်အဂီၢ်လီၤ. ဒီးတၢ်ကစီၣ်န့ၣ် ပာ်ဖျါဝဲဒၣ်လၢတဲဝဲဒၣ်ခံကပၤလၢာ် တၢ်သံတၢ်ဘၣ်ဒိဘၣ်ထံးကဲထီၣ်အသးအါမး တဲဝဲ အဝဲန့ၣ်ဒီးလၢမ့ၢ်လံပၤတကပၤ ဝံၤဘျီန့ၣ် လၢယိၤပှၤသဝီဖိတကပၤစ့ၢ်ကီး တဲဝဲဒၣ် ယိၤသဝီသၢဖျၢၣ်လၢအအိၣ်ဝဲဒၣ်လၢသူမှဲကၢၢ်နံၤသ့ၣ်တဖၣ်န့ၣ် ပှၤ ခါခါအံၤန့ၣ် တၢ်မ့ၢ်ပိၢ်ထီၣ်န့ၣ် တၢ်ဖုးသံပျီၢ်ဂီၤလၢပိၢ်ထီၣ်တဖုး ပိၢ်ထီၣ်တဖုးလီၤ ယီၤကၢ်လၢာ်လံတဲဝဲ. ဘၣ်မနုၤအဃိသတးလဲၣ် တၢ်ပှၤခးလိာ်သးပှဲၤဘျီလဲၣ် ကျိချံဟဲငွ့ဃီၤလၢယတပၤကိးဘျီဒ့ၣ်တဲဝဲ. လၢယိၤတကပၤန့ၣ်ဒီး ဂုာ်ကျဲးစၢးဝဲဒၣ်မး, ဂုာ်ကျဲးစၢးဝဲဒၣ် ဆှၢထီၣ်ဝဲဒၣ်လံာ်ထီဒါလံ, တဲပၠးဝဲဒၣ်ပယီၤ TBC လၢန့ၣ်တကပၤလံ, လၢသုတၢ်ဟူးတၢ်ဂဲၤန့ၣ် ဘၣ်ဒိဘၣ်ထံး သဝီဖိလၢယိၤကီၢ်သ့ၣ်တဖၣ် တဲဝဲဒၣ်ကကန့ၣ်န့ၣ်, ဘၣ်မနုၤအဃိသတးလဲၣ် ခးလိာ်သးပှဲၤဘျီလဲၣ်န့ၣ်ဒီး ကျိချံလၢန့ၣ်တကပၤဟဲငွ့ဃီၤလၢယပၤ မးမးလီၤ. ပှၤဒၢးပှၤလီၢ်န့ၣ် ထူၣ်မုၢ်ထူၣ်ဖျိတဘျုးဖျၢၣ်လံ တဲဝဲဒၣ်ကကန့ၣ် လၢယိၤတကပၤန့ၣ်ဒီး မၤဝဲဒၣ် ဖဲတၢ်သ့တၢ်ဘၣ်လၢာ်ဂံၢ်လၢာ်ဘါက့လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ တၢ်မၤန့ၢ်န့ၢ်အခိၣ် အမံၤဝဲဒၣ်လၢသုးခိၣ် လ့ဝံအီၤ တၢ်တဂၤန့ၣ် အကွဲးဝဲဒၣ်လၢယိၤကျိာ်ကအံၤ တစဲးဖိလီၤ. တဲဝဲဒၣ်လၢ รายงานข่าวแจ้งว่า พลจัตวา เลวินอ่อง ผบ.พลทหารราบเบา 22 สั่งการให้ทหารเมียนมายึดที่มั่นฝ่ายต่อต้านให้หมด ตั้งแต่ด้านอำเภอแม่สอด อำเภอพบพระ ลงไปจนถึงอำเภออุ้มผาง တၢ်ကစီၣ်န့ၣ် ကွဲးဝဲတုၤဖဲန့ၣ်လီၤ. တဲဝဲဒၣ် တၢ်မၤန့ၢ်န့ၢ်အခိၣ်န့ၣ် သုးခိၣ်လ့ဝံအီၤ ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်ကယဲၢ်မ့ၢ် ကညီသုးတၢ်လီၢ်လၢအအိၣ်ဝဲဒၣ် လၢတခီတဝၢ်လီၤအသးဒီးဖိဖြၣ်, တခီတဝၢ်လီၤအသးဒီးမဲၢ်ဆီး, တခီတဝၢ်လီၤအသးဒီးအူဖၣ်သ့ၣ်တဖၣ်န့ၣ် ကညီသုးကလၢၤပှဲၤဖျၢၣ်လဲၣ်န့ၣ် မၤရှဲကွံာ်ခဲလၢာ် တဲဝဲဒၣ်ကန့ၣ်, တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်လံ သုးခိၣ်လ့ဝံအီၤ တၢ်မၤန့ၢ်န့ၢ်အခိၣ်အံၤန့ၣ် အိၣ်ဒီးတၢ်မုၢ်လၢ်တိာ်ပာ်ဒိၣ်မး လၢကနီၣ်စံၣ်ကနီၣ်ဖျိးကွံာ် ကညီသုး လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်ခဲလၢာ်န့ၣ်လီၤ. ကနၣ်ကွၢ်ထံမ့ၢ်မၤဝဲဒၣ်ကန့ၢ်ကသ့ၣ်ညါဘၣ်, မၤန့ၢ်အတန့ၢ်အဒ်တဲတဘၣ်ဘၣ် တၢ်ခဲလၢာ်ခဲဆ့န့ၣ်ဒီး အိၣ်လၢ အဝဲဒၣ်ပပှၤသ့ၣ်တဖၣ်အစုပူၤက့လီၤ. ပမ့ၢ်တပျဲဘၣ်တမံၤအဒ် ယဆိကမိၣ်သးလၢတမ့ၢ်လၢ အကထီၣ်ဝဲဒၣ်ညီကၣ်ကံၤဘၣ်, ပကွၢ်ဖဲမ့ၢ်လၢပၤတတီၤန့ၣ် တပျ့ၤ တပျ့ၤ တပျ့ၤဝဲဒၣ်န့ၣ် ဟဲထီၣ်တသံ ဟဲထီၣ်တသံ, ဘၣ်ဘျီဘျီန့ၣ် က့ၤစံၣ်တမှံက့ၤစံၣ်ကၠီၤကျီၤနီၢ်ဆိဒံး, က့ၤစံၣ် က့ၤစံၣ်ဝံၤဘျီန့ၣ်ဒီး က့ၤစံၣ်ဃီဃီကွၢ်ကၠိတၢ်ဃီ က့ၤစံၣ်ဃီကွၢ်ကၠိတၢ်ဃီဃီ, ဟဲထီၣ်ဝဲဒၣ်ဒီးတၢ်ပျံၤတၢ်ဖုး, ပှၤနီၣ်ထီၣ်ဒီးဘၣ်ဟဲထီၣ်, ပှၤနီၣ်ထီၣ်ဒီးဘၣ်ဟဲထီၣ် ဟဲဒီးက့ၤစံၣ် ဟဲဒီးက့ၤစံၣ်ကန့ၣ်န့ၣ် ဟဲဒီးသံ သံအါဘျီဟဲက့ၤကဒါဒီး အဘျီတစှၤလံဘၣ်, မၤဝဲဒၣ်တန့ၢ်ဘၣ်. အဃိသတးဒီးန့ၣ် အတၢ်မုၢ်လၢ်ဒုးဒိၣ်မးနၤ, ကမၤဝဲဒၣ်မဲၢ်ဆီး ဖိဖြၣ် အူဖၣ် လၢကညီကီၢ်တကပၤန့ၣ် တုၤလၢအစ့တဲဝဲဒၣ် ဒီးမၤစ့ဘၣ်ကမ့ၢ်လၢပှၤမ့ၢ်န့ၢ်ဘၣ်ဃီ, အဂၤဖၣ်န့ၣ်ဒီးတဲက့ၤလၢခံ, စ့ယၤတစ့ယၤသ့ၣ်ညါဘၣ် လၢအပူၤကွံာ်မဟိတနံၣ်န့ၣ်ဒုး ပပှၤရှဲကွံာ်လၢပျီ, ပာ်ဖျါဒုးသ့ၣ်ညါ တံၤဖိသကိးဖိ ခဲအံၤလီၤ တၢ်ဘျုး.